မ်သုဘၣ်အမုာ်ထီဘိတက့ၢ်. တနံၤအံၤပကမၤလိသကိးလံာ်ထါစံးထီၣ်ပတြၢၤအယုၢ် 32 အဆၢဖိ 1 ပလၢ 11 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တနံၤတဆၢဒိၣ်တနံၤတဆၢဒိၣ် ပမၤလိကစၢ်ယွၤကလုၢ်ကထါ ဒီးပနၢ်ပၢၢ်အါထီၣ်, ဒီးပတၢ်ဆိကမိၣ် ဒီးပတၢ်ဆိၣ်ဂ့ၤဘၣ်ဘျုးဘၣ်ဖှိၣ်သ့ၣ်တဖၣ်အါထီၣ်ဒီး ပစံးဘျုးက့ၤနၤလီၤ. ကစၢ်ကွၢ်က့ၤပှၤလၢကတီၢ်ဒီးနၣ်ရံၣ်အံၤ, ခွဲးသိၣ်ခွဲးပျီပသး, မၤစီဆှံပတၢ်သ့ၣ်ညါ ပတၢ်ကူၣ်သ့ ပတၢ်နၢ်ပၢၢ်သ့ၣ်တဖၣ်, ဒီးလူလီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဒိၣ်အါ, ခီဖျိကစၢ်ကလုၢ်ကထါလၢပဖးအီၤ ပမၤလိအီၤ ပဒိးန့ၢ်အီၤအပူၤကသ့, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤယုၢ် 32 လၢညါတဘျီပမၤလိအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်, တဲလီၤကျဲၤလီၤတၢ်ဒဲးဘး ဘျုးဖှိၣ်ဒိးန့ၢ်သးခုမးအံၤန့ၣ်လီၤ. တုၤပတဲလီၤကျဲၤလီၤ ပတၢ်ဒဲးတူၢ်တၢ်ဒဲးဘး ပတၢ်ဂံၢ်စၢ်ဘါစၢ်ဒီး ပတကျၢၤဘၢတံၢ်ဃာ်န့ၣ်ဒီး အဝဲန့ၣ် ပကဒိးန့ၢ်ဘၣ်ကစၢ်ယွၤအဘျုးအဖှိၣ်ဒိၣ်အါဒီး ပကသးခုဝဲဒၣ်အံၤန့ၣ်လီၤ. တဲလီၤကျဲၤလီၤတၢ်ဒဲးဘး ဘျုးဖှိၣ်ဒိးန့ၢ်သးခုမး အဝဲလၢညါတဘျီတၢ်မၤလိလီၤ. ဒီးခဲတဘျီတၢ်မၤလိအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ကမၣ်ဒဲးဘးအၢတအိၣ်, ပတၢ်ကမၣ်ပတၢ်ဒဲးဘးပတၢ်အၢတအိၣ်ဘၣ်, ဘိးဘၣ်သိၣ်ပိၣ် ဘျုးဖှိၣ်ဒိၣ်, ကစၢ်ယွၤကဘိးဘၣ်သ့ၣ်ညါပှၤ, ဒီးကသိၣ်လိပှၤ, ဒီးပကပိာ်ဒီးသိၣ်ပိၣ်ဘျုးဖှိၣ် အဘျုးအဖှိၣ်န့ၣ် ကဒိၣ်ဝဲလၢပဂီၢ်လီၤ. ကစၢ်ယွၤန့ၣ်အိၣ်ဒီးအတၢ်သိၣ်တၢ်သီသ့ၣ်တဖၣ်လၢပကပိာ်ထွဲအီၤ, ဒီးအဝဲကွဲးလီၤဝဲဒၣ်, ဒီးအခီပညီန့ၣ် ပတမံတပိာ်ထွဲဒီးကစၢ်ယွၤန့ၣ် ကသိၣ်လိဒံးပှၤ အဃိသတးန့ၣ်န့ၣ်ဒီး စီၤဒၤဝံးမၤထါဒီးစံးဝဲဒၣ်လၢ အခီပညီန့ၣ်န့ၣ် ကမၣ်ဒဲးဘးအၢတအိၣ်, ဘိးဘၣ်သိၣ်ပိၣ်ဘျုးဖှိၣ်ဒိၣ်, တၢ်လၢကစၢ်ယွၤသိၣ်လိပှၤ, ကစၢ်ယွၤဒုးသ့ၣ်ညါပှၤ, အဝဲပကပိာ်ထွဲဒီးပကဘၣ်တၢ်ဘျုးတၢ်ဖှိၣ်အဒိၣ်အါအံၤန့ၣ်လီၤ. ဒ်သိးပတၢ်အိၣ်မူ ကမ့ၢ်တၢ်အိၣ်မူလၢအလၢပှဲၤစီဆှံဒီးသုတလုၢ်ဘၢအီၤလၢတၢ်ဒဲးဘးတဂ့ၤအဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ကမၣ်ဒဲးဘးအၢကျၢၤပှၤ, ဒိးန့ၢ်တၢ်ဆိၣ်ဂ့ၤလၢယွၤ. ပတၢ်အိၣ်မူဒၣ်ပဝဲန့ၣ်န့ၣ် အဝဲန့ၣ်ပအိၣ်ဒီးပတၢ်ဒဲးဘးပတၢ်သူတၢ်ကမၣ် လၢအကျၢၤဘၢလုၢ်ဘၢတံၢ်ဃာ်ပှၤဒီး ပှၤကွဲးထါန့ၣ်စံးဝဲဒၣ် ပှၤလၢအတၢ်ကမၣ်ဘၣ်တၢ်ပျၢ်လံ ဒီးတၢ်ဒဲးဘးဘၣ်တၢ်ကျၢၤဘၢလံန့ၣ် ဘၣ်ဆိၣ်ဂ့ၤလီၤ. ပှၤလၢယွၤတဖၣ်ဘၣ်တၢ်အၢလၢအလိၤ, ဒီးလီတၢ်တအိၣ်ဘၣ်လၢအသးကံၢ်ပူၤန့ၣ် ဘၣ်ဆိၣ်ဂ့ၤဝဲလီၤ. တဘျီတခီၣ်န့ၣ် ပဘၣ်တၢ်ကျၢၤဘၢပှၤလၢပတၢ်ဒဲးဘး ပတၢ်သူတၢ်ကမၣ်သ့ၣ်တဖၣ်. အဃိသတးန့ၣ်န့ၣ် ပှၤကွဲးထါန့ၣ်တဲဒၣ်လၢပှၤလၢအတၢ်ဒဲးဘး ဘၣ်တၢ်ပျၢ်လံ ဒီးအတၢ်ကမၣ်ဘၣ်တၢ်ကျၢၤဘၢ, တဘၣ်တၢ်ကျၢၤဘၢလၢတၢ်ကမၣ်ဘၣ်. မ့မ့ၢ်တခီန့ၣ် အတၢ်ကမၣ်သ့ၣ်တဖၣ်န့ၣ် ဘၣ်တၢ်ကျၢၤဘၢတံၢ်ဃာ်အီၤ, ဒီးပမၤထါဒီးပစံးလၢကမၣ်ဒဲးဘးအၢကျၢၤပှၤ, ဒိးန့ၢ်တၢ်ဆိၣ်ဂ့ၤလၢယွၤအံၤန့ၣ်လီၤ. အဃိသတးန့ၣ် ပတၢ်အၢပတၢ်သီပတၢ်ဒဲးဘးလၢအကျၢၤဘၢတံၢ်ဃာ်ပှၤစ့ၢ်န့ၣ် အခီပညီန့ၣ် ပကတဲလီၤကျဲၤလီၤက့ၤ လၢကစၢ်ယွၤအအိၣ်ဒီးအဝဲန့ၣ် ကစၢ်ယွၤကပျၢ်ကွံာ်ပတၢ်ဒဲးဘးသ့ၣ်တဖၣ်ဒီး ပကဘၣ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် အိၣ်ဘီၣ်ယွၤစုဃၢနံၤနၤ, တုၤမ့ၢ်ပအိၣ်ဘီၣ်ကလာ်ဒီးကစၢ်ယွၤအစုန့ၣ် ကဆှၢလၢပလိၤလၢနံၤလၢနၤ, ဘိၣ်ထုသးဝံၣ်ပတြၢၤယွၤအံၤန့ၣ်လီၤ. ပမ့ၢ်အိၣ်ဘီၣ်ကလာ်ဒီးလံာ်စီဆှံတဲဒၣ်လၢ ဖဲယအိၣ်ဘီၣ်ကလာ်ဒီးယဃံလီၤလံၤဝဲဒီး ယကအိၣ်ပသူထီၣ်သုတနံၤအဃိလီၤ. အဂ့ၢ်ဒ်အံၤ, လၢမုၢ်ဆါဆဲးလၢမုၢ်နၤ နစုအိၣ်ဃၢလၢယလီၤ ယတၢ်သံကစဲး ကဲထီၣ်တၢ်ကိၢ်ခါတၢ်ဃ့ထီလီၤ. အဃိသတးန့ၣ် ပမ့ၢ်တတဲလီၤကျဲၤလီၤ အၢၣ်လီၤက့ၤပတၢ်ဒဲးဘးအိၣ်ဘီၣ်ကလာ်အဃိသတးန့ၣ်ဒီး ပဃ့ပကွဲဖံးပညၣ်ပသွံၣ်ထံသ့ၣ်တဖၣ်အံၤန့ၣ် အဝဲန့ၣ်န့ၣ် ကမၤကီမၤခဲက့ၤပှၤဒီး ဖဲပဘိးဘၣ်သ့ၣ်ညါက့ၤ ကစၢ်ယွၤဒီးပထုကဖၣ်ဒီးတဲလီၤကျဲၤလီၤပတၢ်ဒဲးဘးအဃိသတးန့ၣ်န့ၣ်ဒီး အဝဲန့ၣ် ပကပူၤဖျဲးထီၣ်လၢတၢ်ဒဲးဘးအတၢ်စၢဃာ်ဒီး ပကသးခုဒီးပကသးဝံၣ်ထီၣ် ကစၢ်ယွၤအဘျုးအဖှိၣ်န့ၣ်လီၤ. အိၣ်ဘီၣ်စုဃၢနံၤနၤ, အိၣ်ဘီၣ်ယွၤစုဃၢနံၤနၤ, ဘိၣ်ထုသးဝံၣ်ပတြၢၤယွၤအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ကသ့ၣ်သိးနသုတမၤ ဘျုးဖှိၣ်ဝးတရံးဝဲပှၤ, အခီပညီန့ၣ် ပသုတမၤပသးဒ်ဆၣ်ဖိကီၢ်ဖိအသိး ဒီးကသ့ၣ်အသိးတဂ့ၤလဲၣ်. အခီပညီန့ၣ် ကစၢ်ယွၤအဘျုးအဖှိၣ် ကအိၣ်ဝးတရံးပဝဲဒၣ်သ့ၣ်တဖၣ်အံၤန့ၣ်လီၤ. အခီပညီန့ၣ်န့ၣ် လံာ်စီဆှံန့ၣ်တဲဒၣ်လၢ မ့ၢ်လၢတၢ်န့ၣ်အဃိ လၢပှၤထံၣ်နၤသ့အဆၢကတီၢ် ကယဲၢ်ပှၤစီဆှံခဲလၢာ်ကဘါထုကဖၣ်နၤကိးဂၤဒဲး မ့ၢ်မးထံလုၢ်ဘၢအါ တချုးန့ၢ်ဘၣ်အီၤဘၣ်. အဝဲအံၤန့ၣ် ယကသိးက့ၤသီက့ၤနၤ ဒုၣ်ဒွဲၣ်ဒၣ်ကျဲအဘၣ်လီၤ. ယကဟ့ၣ်ကူၣ်နၤလီၤ. အဝဲအံၤန့ၣ်န့ၣ် ဒ်ကသ့ၣ်လၤလၢအတၢ်ကူၣ်တအိၣ်ဘၣ်အသိးန့ၣ်တဂ့ၤ. အဃိသတး ပတဘၣ်မၤပသး ဒ်ကသ့ၣ်လၤ လၢပှၤဒိးအီၤ ဒီးအတၢ်ကူၣ်တအိၣ်အသိးန့ၣ်ဘၣ်လီၤ. ကသ့ၣ်သိးနသုတမၤ အခီပညီန့ၣ် ဒ်ဆၣ်ဖိကီၢ်ဖိအတၢ်သ့ၣ်ညါအတၢ်ကူၣ်တၢ်ဆးတအိၣ်အသိးန့ၣ် ပသုတမၤတဂ့ၤ. ဒီးပကတဲလီၤကျဲၤလီၤပတၢ်ဒဲးတူၢ်တၢ်ဒဲးဘး ပတၢ်ဂံၢ်စၢ်ဘါစၢ် ဒီးပသးကခုပသူၣ်ကဖှံသးကညီၤ ဒီးပကစံးဘျုးစံးဖှိၣ်က့ၤကစၢ်ယွၤ ဒီးအဝဲန့ၣ် ဘျုးဖှိၣ်ဝးတရံးဝဲပှၤအံၤန့ၣ်လီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ် ကအိၣ်ဝးတရံးပဝဲဒၣ်သ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤ တၢ်ဘျုးတၢ်ဖှိၣ်ကအိၣ်ဝးတရံးအီၤလီၤ. အဆၢဖိ 10 အဃိသတးန့ၣ်န့ၣ်ဒီး မ်အခီပညီ ယွၤအဘျုးယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကအိၣ်ဝးတရံးပှၤ လၢမုၢ်နံၤမုၢ်ထီၣ် အခီပညီန့ၣ် ကလံၤထံးကလံၤစိး ကယဲၢ်မ့ၢ်တၢ်ခဲလၢာ်န့ၣ် တၢ်အၢတၢ်သီအသုတဟဲတဂ့ၤဒီး ယွၤအဘျုးကအိၣ်ဝးတရံးပှၤ လၢပခိၣ်ပဃၢၤ ပဒီပုၢ်ဒီဝဲၢ် ဘုဒ်စ့မျိုး ပတုၤလၢဒုၣ်ဒါသ့ၣ်တဖၣ်ဒၣ်လဲာ် ကစၢ်ယွၤကဟဲစိာ်န့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အဝဲအံၤန့ၣ်န့ၣ် မ့ၢ်ထါတံၢ်အံၤသိၣ်လိပှၤအံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ကစၢ်ယွၤအဘျုးအဖှိၣ်အဃိသတးဒီး ပအိၣ်လၢတၢ်ကီတၢ်ခဲတၢ်ဒဲးတူၢ်တၢ်ဒဲးဘးဘၣ်ဆၣ်က့အီၤန့ၣ်ဒီး တုၤမ့ၢ်ပတဲလီၤကျဲၤလီၤတၢ်သ့ၣ်တဖၣ်အံၤဒီး ကစၢ်ယွၤအဘျုးအဖှိၣ်အိၣ်ဝးတရံးပှၤအသိး ကစၢ်ယွၤကဆိၣ်ဂ့ၤက့ၤမၤလၢပှဲၤက့ၤ ကယဲၢ်မ့ၢ်တၢ်ကီတၢ်ခဲသ့ၣ်တဖၣ် ခဲလၢာ်အဖီခိၣ် ကစၢ်ယွၤကလူလီၤက့ၤတၢ်ဘျုးတၢ်ဖှိၣ်အဆးတဖၣ်အဆး ဒ်သိးဒီးပကစံးထီၣ်ပတြၢၤကစၢ်ယွၤ သန့ၤပသးလၢကစၢ်ယွၤအါထီၣ်ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.